Hello hello ဂီၤနံၤဟါလၢအဂ့ၤလီၤ. ယပှၤကလုာ်ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤနီၤ, တဟါညါအံၤန့ၣ် သုခိၣ်သးမံညီၤဖိ ကဒုးသ့ၣ်ညါလီၤသုဘၣ်ထွဲလၢတၢ်ဒုးကစီၣ်, သုးက့လွံၢ်သုးရ့ၣ်နွံအတၢ်ဒုးကစီၣ်, အဃိဒီးတၢ်ဂီၤမူလၢသုထံၣ်ဝဲန့ၣ် မ့ၢ်ဝဲဒၣ် သုးက့လွံၢ် ကီၢ်ရ့ၣ်ဘျံးဒဝဲၢ်သုးက့လွံၢ် KNDO သုးဂုၤသးသုးရ့ၣ်နွံအတၢ်ဒုးကစီၣ် အဃိန့ၣ်ခဲနံၣ်န့ၣ် 2026 နကဲအတၢ်ဒုးကစီၣ်ဝဲစးဒၣ်ဒၢးဝဲဖးယံာ်လံ, ဘၣ်ဆၣ်န့ၣ် 2026 ဝဲအံၤန့ၣ် အဝဲသ့ၣ်ကစၢၢ်ကလိကလၢာ်ဒံးပှံၤဖျၢၣ်လဲၣ်တဲတဘၣ်ဘၣ်နီၤ, လၢအပူၤကွံာ်န့ၣ် ကစၢၢ်ကလိလၢာ်ဘျုးဖျၢၣ်လံ, ဒီးပှၤတၢ်ထံၣ်တၢ်ဘိပှၤဟီၣ်ခိၣ်ကပၤလၢာ်ဝဲတဘျုးဖျၢၣ်လံ. ဒီးလၢအသ့ၣ်တၢ်ဒုးတဘျီယဲန့ၣ်မ့ၢ် ပကတဲလဲၣ်န့ၣ် လၢအပူၤကွံာ်မိၢ်ပၢ်ဖံဖု စိၤခါန့ၣ် အဝဲသ့ၣ်ဘှီအကျဲ လၢသုဝဲသ့ၣ်ဃ့ၢ်ထီၣ်ဃ့ၢ်လိၤအဖီခိၣ်, သုဝဲသ့ၣ်မၤဟးအူမၤဟးဂီၤက့ၤဝဲဒၣ်, ပကတဲလဲၣ်န့ၣ် ကဲထီၣ်ဝဲဒၣ် ဘျီမုၢ်လါဟ့, ကဲထီၣ်ဝဲဒၣ်တၢ်ဟးဂူာ်ဟးဂီၤအဖီခိၣ်နီၤ, အဃိန့ၣ် ပကတဲဒ်လဲၣ်န့ၣ် အဝဲသ့ၣ်အတၢ်ဒုးဝဲဆူၣ်မးနီၤ, အဃိန့ၣ် ကဲဝဲဒၣ်လၢကစၢၢ်ကလိထံကျိထံကွၢ်, ကဲထီၣ်ဟီၣ်ကပၤ, မ်ကဲထီၣ်ဝဲကပၤ ကဲထီၣ်ဝဲချါ, ကဲထီၣ်ဝဲဒၣ်ထံန့ၣ်တယွၤလၢၤဘၣ်, ယွၤထဲဒၣ်ကပၤလီၤ. ဒီးကစၢၢ်ကလိ ကတဲလၢဟးဂူာ်ဟးဂီၤက့ၤဝဲဒၣ် ပှၤတၢ်ထံၣ်တၢ်ဘိ ပာ်စ့ၢ်ကီးတနီၤ, ဒီးကျဲမုၢ်ကျဲဘိလၢမိၢ်ပၢ်ဖံဖုအစိၤ, လၢညါအစိၤဘၣ်အစိၤန့ၣ်နီၤ, ပကတဲပှၤဃ့ၢ်ထီၣ်ဃ့ၢ်လီၤလၢအဝဲသ့ၣ်မၤဟးဂူာ်မၤဟးဂီၤက့ၤဝဲဒၣ်, အဃိန့ၣ်လၢတၢ်ဒုးတဘျီယဲ ပှၤတီခိၣ်ရိၣ်မဲတခီန့ၣ် ပကတဲလဲၣ်န့ၣ် ပှၤတီခိၣ်ရိၣ်မဲဒၣ် တၢတဂၤန့ၣ် ပကတဲဒုးယၤခိၣ်ဖိကီတဲဝဲဒၣ်, ဒုးယၤဖိဖိကီ, နကဲနပှၤဝဲန့ၣ်ဟီန့ၣ် ပကတဲလၢနကဲဒုးယၤခိၣ် နကဲန့ၣ် အမံၤတအိၣ်လၢလီၤရိဘၣ်, ကဲလၢကမျၢၢ်တဂၤဒီးအိၣ်ဒီးတၢ်စိတၢ်ကမီၤ, တၢ်ဟ့ၣ်အီၤတၢ်စိတၢ်ကမီၤတဂၤ, လၢဒၣ်ဝဲအတၢ်ဒုးတၢ်ယၤတဘျီယဲအံၤနီၤ, မ့မ့ၢ်လၢ ခံဂၤတဂၤဟီန့ၣ် ယဲၢ်သံးတဲဝဲဒၣ် ယဲၢ်သံး ယဲၢ်သံး, ယဲၢ်သံး, အိၣ်ယဲၢ်သံးအီၤ, တအိၣ်တသံးခံသံး အိၣ်ယဲၢ်သံး, ပကတဲလၢစီၤယဲၢ်သံးဒီးစီၤဖိကီ, သုဝဲသ့ၣ်န့ၣ် ဘၣ်ဆၣ်န့ၣ်ကဲ အဝဲကဲဝဲဒုးယၤခိၣ်, ဒုးယၤခိၣ်ဘၣ်ဆၣ်န့ၣ်ကဲ အမံၤတအိၣ်လၢလီၤရိဘၣ်, ဒီးအဝဲသ့ၣ်စ့ၢ်ကီး တယါတဝံၤအီၤမး ဘၣ်ဆၣ်န့ၣ်ကဲန့ၣ် သုဝဲသ့ၣ်မ့ၢ်ဝဲထံဖိကီၢ်ဖိဒီးကမျၢၢ်တဂၤလီၤ. အဝဲသ့ၣ်မ့ၢ်ဝဲထံဖိကီၢ်ဖိဒီးကမျၢၢ်တဂၤ, ဘၣ်တၢ်ဟ့ၣ်တၢ်တီခိၣ်ရိၣ်မဲလၢတၢ်ဒုးတၢ်ယၤတဘျီယဲအံၤန့ၣ်, ဘၣ်ဆၣ်သနာ်က့န့ၣ် တုၤဒၣ်လဲာ်လၢထံဖိကီၢ်ဖိဒီးကမျၢၢ်ကအုကစွါ သီၣ်တဘူၣ်သဲတဘူၣ်ဘၣ်နီၤ. အဃိန့ၣ် ပမ့ၢ်ဘၣ်ကွၢ်လၢမုၢ်မဆါတနံၤညါအံၤန့ၣ် ပပှၤကလုာ်ကမျၢၢ် သဝီဖိထံဖိကီၢ်ဖိဒီးကမျၢၢ် ဘၣ်တူၢ်ဘၣ်တၢ်, ဘၣ်တူၢ်ဘၣ် တၢ်နးတၢ်ဖှီၣ်လၢဒၣ်ပပှၤကလုာ်လၢအတဲလၢ်တၢ်လၢ ယမၤတၢ်လၢယပှၤကလုာ်အဂီၢ်ဒီး ဖီၣ်ဒီးတၢ်စိတၢ်ကမီၤဒီး ပကတဲအိၣ်ဒီး တၢ်စိတၢ်ကမီၤ အိၣ်ဒီးတၢ်စိတၢ်ကမီၤ အဖီခိၣ်လၢထံဖိကီၢ်ဖိဒီးကမျၢၢ်အဖီခိၣ်အဃိန့ၣ်ဒီး ထံဖိကီၢ်ဖိဒီးကမျၢၢ်သီၣ်တဘူၣ်သဲတဘူၣ် အဖီခိၣ်န့ၣ် ထံဖိကီၢ်ဖိဒီးကမျၢၢ်ဘၣ်အိၣ်ဝဲ ဃိကဒိဖိလီၤ. မံသီၣ်ဃီန့ၣ် ပကတဲလၢန့ၣ် ကဘၣ်ခိးကဒါက့ၤအပူၤ, တၢ်ကဘၣ်သွဲၣ်က့ၤအကိာ်ဘိ အဃိန့ၣ် အဝဲသ့ၣ်သီၣ်တဘူၣ်သဲတဘူၣ်ဘၣ်ဆၣ်န့ၣ်က့ စံးထီၣ်ခဲနံၣ်နီၤ ပပှၤကလုာ်လၢအဖီၣ်ဒီးတၢ်စုကဝဲၤလၢမုၢ်မဆါတနံၤညါအံၤန့ၣ် မၤအၢမၤသီမၤနးမၤဖှီၣ်ထံဖိကီၢ်ဖိဒီးကမျၢၢ် အဃိန့ၣ် သုဝဲသ့ၣ်န့ၣ် မၤသံထံဖိကီၢ်ဖိဒီးကမျၢၢ်လၢအသွံၣ်တထီၣ်န့ၣ် မ့ၢ်ဒၣ်ဒ်အံၤလီၤဒီး မ့ၢ်ဒၣ်တၢ်ဒုးတခါဝဲလီၤ. အဃိန့ၣ် ပကဲလၢအဝဲသ့ၣ်မၤသံဝဲဒၣ်ထံဖိကီၢ်ဖိဒီးကမျၢၢ်လၢအသွံၣ်တထီၣ်ဘၣ်န့ၣ် မ့ၢ်ဒၣ် ပကတဲလၢ တၢ်ဂ့ၢ်တခါဝဲလီၤ. အဃိဒီး ပကတဲလၢ တၢ်ဂီၤမူလၢသုထံၣ်ဝဲန့ၣ်မ့ၢ်ဝဲဒၣ် ဂုၤသးသုးရ့ၣ်နွံပလီၢ်ဟီၣ်ကဝီၤ ပကတဲဒ်လဲၣ်န့ၣ် မ့ၢ်ဝဲဒၣ်တၢ်ဒုး လၢ ပကတဲလၢသုးက့လွံၢ် ဂုၤသးသုးရ့ၣ်နွံမ့ၢ်တၢ်ဒုးလၢအဆိကတၢၢ်တခါလီၤ. လၢထံဖိကီၢ်ဖိဒီးကမျၢၢ်လၢ အသွံၣ်တထီၣ်ဘၣ်န့ၣ် ဘၣ်ကီဘၣ်ခဲဘၣ်ဃ့ၢ်ဒုၣ်ဒါလၢအသွံၣ်တထီၣ်ဘၣ်ကရၢန့ၣ် အဝဲန့ၣ်မ့ၢ်ဒၣ်တၢ်ဒုးလီၤနီၤ. ပှၤတီခိၣ်ရိၣ်မဲဒၣ်တခီန့ၣ် ဒုးယၤခိၣ်န့ၣ် ပကတဲ ပတံဖိကီ ခံဂၤတဂၤန့ၣ် ပတံယဲၢ်သံး, ယဲၢ်သံးတဲဝဲဒၣ်, ယဲၢ်သံးလီၤ, ပတံယဲၢ်သံးန့ၣ်လီၤ. အဃိန့ၣ် ကြၢးလၢသုကဘၣ်သ့ၣ်ညါနီၤ, သုးက့လွံၢ်အတၢ်ဒုးကစီၣ်ဝဲန့ၣ် ခဲအံၤသုဝဲသ့ၣ်အတၢ်ဒုးတၢ်ယၤဘၣ်ဃးလၢ ကျိချံမျိာ်ချံဂၤန့ၣ်တအိၣ်လၢၤဘၣ် အဖီခိၣ်, အဃိန့ၣ် အဝဲသ့ၣ်ဒုးကဲထီၣ်ဝဲဒၣ်တၢ်ဒုးတၢ်ယၤတခါစ့ၢ်ကီးလၢဒၣ် မၤသံကမျၢၢ်လၢအသွံၣ်တထီၣ်ဝဲန့ၣ်မ့ၢ်တၢ်ဒ်လီၤ. တၢ်ဘျုးဒိၣ်မးလီၤ. ဒီးပကလဲၤကဒါဒီးဆူညါအသီတခါကဒီး အသီတခါဝဲန့ၣ် ဘၣ်ထွဲဒီး သုးခိၣ်ဒးဘီဖိ, လၢကီၢ်ရ့ၣ်ဘျၢသုးက့လွံၢ် KTLA ဆၣ်ကဆီသုးတြိၤ အဝဲဒၣ်ဘၣ်ဖီၣ်ဖီခိၣ်န့ၣ်နီၤ ပကတဲလဲၣ်န့ၣ် ယဒိးန့ၢ်ဘၣ်တၢ်ကစီၣ်ခီန့ၣ် အမျိုးမျိုးလီၤ. ဘၣ်ဆၣ်န့ၣ်နကဲန့ၣ် လၢခံကတၢၢ်န့ၣ်နီၤ ယဒိးန့ၢ်ဘၣ်က့ၤတၢ်ကစီၣ်ဒ်အံၤနီၤ သုးခိၣ်ဒးဘီနဘၣ်တၢ်က့ၤပာ်လၢအမျးတဲဝဲဒၣ် ဘၣ်တၢ်က့ၤ ပကတဲလဲၣ်န့ၣ် ဘၣ်တၢ်က့ၤ အစဲးဆီၣ်ဝဲလၢအမျး အဝဲန့ၣ်မ့ၢ်ဧါဒုတမ့ၢ်ဧါဒုန့ၣ် တဲတဘၣ်ဘၣ် တၢ်တဘၣ်မၤသံအီၤဒံးဘၣ် အဃိန့ၣ် က့ၤပာ်ပာ်စ့ၢ်ကီးဝဲလၢအမျးတဲဝဲဒၣ် မ့ၢ်ဧါတမ့ၢ်ဧါဒုတဲတဘၣ်ဘၣ် ယဒိးန့ၢ်ဘၣ်တၢ်ကစီၣ်န့ၣ် သုးက့လွံၢ်တီၢ်သံဝဲလံ သုးက့လွံၢ်ထုးထီၣ်ဝဲလံ အဃိန့ၣ် ပကတဲဒ်လဲၣ်န့ၣ် မ့ၢ်အသံဧါ မ့ၢ်အမူဧါန့ၣ်န့ၣ် ပတသ့ၣ်ညါထွဲအခံဘၣ်. ယတသ့ၣ်ညါထွဲအခံဘၣ်. ဘၣ်ဆၣ်ယမ့ၢ်ဒိးန့ၢ်ဝဲလၢတၢ်ကစီၣ်ဟီန့ၣ် ဟဲထီၣ်အမျိုးမျိုးကလုာ်အဃိန့ၣ် ယတၢ်ကစီၣ်လၢယပာ်လီၤဘၣ်ဃးလၢ သုးခိၣ်ဒးဘီအဂ့ၢ်န့ၣ် ယ delete ခဲလၢာ်လီၤ. ယ delete ခဲလၢာ်လီၤ. တၢ်ကစီၣ်ဟဲထီၣ်တမျိုးနၤတမျိုးယၤတမျိုးအဃိန့ၣ်မး အဃိန့ၣ် တလီၤတံၢ်ဘၣ်အဖီခိၣ်နီၤ, လၢတၢ်တလီၤတံၢ်ဘၣ်အဖီခိၣ် အဃိန့ၣ် ပမ့ၢ်တဲလၢသုးက့လွံၢ်မၤသံအီၤဒီး မ့ၢ်တသံဘၣ်ဒီး အဝဲန့ၣ်ကဲထီၣ်ဝဲသုးက့လွံၢ် အတၢ်ကီတၢ်ခဲလီၤ. မ့ၢ်သံတခီဒီး ပမ့ၢ်တဲလၢအမူဒံးခီဒီး အဝဲန့ၣ်ပကကဲထီၣ်သုးက့လွံၢ်တၢ်ကီတၢ်ခဲလီၤနီၤ. အဃိန့ၣ်ဒီး ဘၣ်ဃးလၢသုးခိၣ်ဒးဘီအဂ့ၢ်လၢယပာ်လီၤန့ၣ် ယ delete ဝဲခဲလၢာ် ပအိၣ်ခိးကနၣ်က့ၤလၢခံတစဲး ပကဃုဃီၤထံသ့ၣ်ညါလီၤတံၢ်က့ၤတၢ်ဂ့ၢ်ဝဲအံၤ လီၤတံၢ်လီၤမံဘၣ် လၢခံမးဒီး ပကဒုးသ့ၣ်ညါလၢက့ၤသုလၢအသီတဘျီကဒီးနီၤ. တနီၤပှၤတဲလၢဃဲၤဆးမ့ၢ်လၢ ကွၢ်ဆၣ်ဃဲၤဆးတဲတဘၣ်ဘၣ်. အဝဲန့ၣ်ဃီန့ၣ် မ့ၢ်ဃဲၤဆးကွၢ်ဆၣ်တဲတဘၣ်ဘၣ်. အဃိန့ၣ် တၢ်ကစီၣ်ဟဲထီၣ်နၤတမျိုးယၤတမျိုးအဃိန့ၣ် ပကတဲဒ်လဲၣ်န့ၣ် မ့ၢ်တၢ်လၢအတလီၤတံၢ်လီၤမံအဖီခိၣ်အဃိန့ၣ်မး. အဃိန့ၣ် လၢခံကတၢၢ်န့ၣ် ယဒိးန့ၢ်ဘၣ်က့ၤတၢ်ကစီၣ်လၢဒၣ် သုးခိၣ်ဒးဘီန့ၣ်ဘၣ်တၢ်က့ၤပာ် ဒီးတၢ်က့ၤစိာ်ပာ်ဃာ်လၢဒၣ်အမျး လၢအမျးဂၤန့ၣ်မး. အဃိန့ၣ် မ့ၢ်လီၤတံၢ်အတလီၤတံၢ်တဲဘၣ်အံၤ ယဒိးန့ၢ်ဘၣ်တၢ်ကစီၣ်သုးခိၣ်ဒးဘီတဂၤအဂ့ၢ်န့ၣ် ဖီခိၣ်န့ၣ် အမျိုးမျိုးလီၤ. တဲဝဲဒၣ်လၢဒၣ် ပကတဲလၢပှၤလၢအဆါကသံၣ်ဂၤန့ၣ် ပျဲထီၣ်ကွံာ်ဝဲဒၣ် ဘၣ်ဆၣ် ယဃုသ့ၣ်ညါန့ၣ် တပျဲထီၣ်ဝဲဒံးဘၣ် အိၣ်တၢ်လၢဃိာ်ပူၤဒံးလီၤ. အဃိန့ၣ် တၢ်ဂ့ၢ်ဝဲတလီၤတံၢ်ဘၣ်အဃိန့ၣ်မး တၢ်ဂ့ၢ်ဝဲတလီၤတံၢ်ဘၣ်ဖီခိၣ်အဃိန့ၣ်ဒီး ပကတဲယၤလၢယ delete ဝဲလီၤ. မ့ၢ်သုးက့လွံၢ်မ့ၢ်တမၤသံဘၣ်ဒီး ပမ့ၢ်တဲလၢအမၤသံဒီး ကကဲဒၣ်တၢ်မဲာ်ဆှး လၢသုဝဲသ့ၣ်အဖီခိၣ်ဒီး ကကဲထီၣ်ဝဲဒၣ် ပကတၢ်ကီတၢ်ခဲလၢသုဝဲသ့ၣ်အဖီခိၣ်, ပမ့ၢ်တဲလၢတမၤသံဘၣ်ဒီး မ့ၢ်မၤသံအဝဲဒီး ကဲစ့ၢ်ကီးသုဝဲသ့ၣ်တၢ်ကီတၢ်ခဲတမံၤစ့ၢ်ကီးလီၤနီၤ. အဃိန့ၣ်မ့ၢ်တၢ်ဒုးသ့ၣ်ညါလၢက့ၤသုဒ်န့ၣ်လီၤနီၤ. ဘၣ်ထွဲလၢဒၣ် သုးခိၣ်ဒးဘီဖိအဂ့ၢ်န့ၣ် ပကဃုဃီၤထံသ့ၣ်ညါက့ၤလီၤတံၢ်က့ၤလၢခံတစဲးဖိ, ဒီးပမ့ၢ်ဘၣ်ကွၢ်က့ၤလၢအပူၤကွံာ်န့ၣ် ပဝဲသ့ၣ်အတၢ်အိၣ်ဖှိၣ်ထံလီၢ်ကသကိးလၢက့ၤသး လၢအခီၣ်ထံးတုၤတဘျီန့ၣ် သုဝဲသ့ၣ်ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ကဖီလာ်သုကမၤတံၤမၤသကိးတၢ်အဖီခိၣ် လၢတလါတဘျီကအိၣ်ဒီးတၢ်အိၣ်ဖှိၣ်, ဒီးအတၢ်အိၣ်ဖှိၣ်န့ၣ်လီၤမၢ်ဝဲတုၤလၢမုၢ်မဆါတနံၤဝဲလီၤ. ဘၣ်ဆၣ်ဒီး မ့မ့ၢ်လၢ KTLA ကီၢ်သူလ့ၤသုးမုၢ်ဒိၣ် လၢဆၣ်ကဆီသုးတြူာ်ဃီန့ၣ်မး ထံၣ်လိာ်သးဒ်န့ၣ်လၢ တၢ်သူၣ်ကဆှီသးကဆှီအဖီခိၣ်လီၤ. မ့မ့ၢ်လၢသုဝဲသ့ၣ်မ့ၢ်အထံၣ်လိာ်သး မ့ၢ်ထံၣ်လိာ်သးလၢ မ့ၢ်တၢ်က့ၣ်တၢ်ကူအမ့ၢ်လၢတၢ်သူၣ်ကဆှီသးကဆှီအဖီခိၣ်တမ့ၢ်ဘၣ်ဂၤဒ်န့ၣ် တဲတဘၣ်ဘၣ်နီၤ. အဃိန့ၣ် တဲဝဲလၢကထံၣ်လိာ်က့ၤတၢ်တလါတဘျီ ဖဲဒၣ်အဝဲသ့ၣ်ထံၣ်လိာ်သကိးလိာ်သး တုၤပီၣ်တီပီလိာ်သးအဆၢကတီၢ်န့ၣ် ပကတဲဒ်လဲၣ်န့ၣ် ထံဖိကီၢ်ဖိဒီးကမုာ်သူၣ်ခုသးခု လၢသုဝဲသ့ၣ်ခံဒူၣ်အဘၢၣ်စၢၤန့ၣ် ထံဖိကီၢ်ဖိဒီးကမုာ်သူၣ်ခုသးခုလီၤ. ခီဖျိလၢပှၤခံဒူၣ်ဝဲနၢ်ပၢၢ်လၢက့ၤတၢ်အဖီခိၣ် ဒီးကဖီၣ်လိာ်သးစုတကမၤတံၤမၤသကိးတၢ်အဖီခိၣ် အဃိန့ၣ် ထံဖိကီၢ်ဖိဒီးကမျၢၢ်သူၣ်ခုသးခု ဒီးထံဖိကီၢ်ဖိဒီးကမျၢၢ်ဃီန့ၣ်မး လၢပထံလီၢ်ကီၢ်ပူၤဃီန့ၣ်မး အဲၣ်ဒိးဝဲလၢဒၣ် တၢ်မၤတံၤမၤသကိးတၢ်အဖီခိၣ်လီၤ. အဲၣ်ဒိးလၢတၢ်မၤတံၤမၤသကိးတၢ်အဖီခိၣ်လီၤ. မ့မ့ၢ်လၢကီၢ်ချၢအီၤဒ်န့ၣ် ယဆိကမိၣ်န့ၣ် တအဲၣ်ဝဲဘၣ်. တအဲၣ်ဝဲဘၣ်. တအဲၣ်ဝဲဘၣ်န့ၣ် ကအိၣ်စှၤဂၤလၢ တဲတဘၣ်ဘၣ်နီၤ. အဃိန့ၣ် တုၤဒၣ်လဲာ်လၢ ပဒၣ်သုးရ့ၣ်ခံသုးခိၣ်အဲၣ်ဖိမး က့ၤဖီၣ်လၢက့ၤသးစုဒီး က့ၤမၤ ပကတဲလဲၣ် မၤနၢ်ပၢၢ်ဒီးသုးရ့ၣ်ခံအသုးက့ဃုအသုးက့လွံၢ်န့ၣ်မးန့ၣ် ပကတဲလဲၣ်န့ၣ် တုၤမုၢ်မဆါတနံၤမးန့ၣ် တၢ်ဆီၣ်ထွဲမၤစၢၤတအိၣ်ဘၣ်. ထံၣ်ဝဲဒၣ်လၢ ပကတဲလၢသုးရ့ၣ်ဝဲန့ၣ် က့ၤမၤတံၤမၤသကိးဒီးဒုၣ်ဒါဖီခိၣ် က့ၤမၤတံၤမၤသကိးဒုၣ်ဒါအဖီခိၣ်, အဃိန့ၣ် တၢ်ဆီၣ်ထွဲမၤစၢၤတန့ၢ်ဘၣ်ဖီခိၣ်. အဃိန့ၣ် ခဲကနံၣ်န့ၣ် ပကတဲလၢမ့မ့ၢ်လၢသုးက့လွံၢ် ပဖုဘီကၠီၣ်ဟီန့ၣ် အ့ၣ်ဒိးအိးထီၣ်ဝဲဒၣ်သုးက့အသီတဘ့ၣ်, ဒီးပကတဲလၢမၢဝဲဒၣ်ကမျၢၢ်, ဒီးမၢဝဲဒၣ် ပကတဲ သဝီခိၣ်သဝီနၤ, ဃုထၢန့ၢ်သုး, ဒီးသုးလၢအထၢဝဲသ့ၣ်တဖၣ်အန့ၣ်သ့ၣ်တဖၣ်န့ၣ် ဘၣ်ဒိဘၣ်ထံးဝဲအဖီခိၣ်န့ၣ်ဒီး ဘၣ်တၢ်က့ၤပာ်အီၤလၢဒၣ် ပကတဲန့ၣ်လၢ ပကတဲလၢပဒိၣ်အဲၣ်နၤ အဟီၣ်ခိၣ်န့ၣ် ဖဲန့ၣ်အိၣ်ဒီးသုးက့အရူတဖျၢၣ်ဒၣ်ဝဲဒၣ်, ပှၤဘၣ်ဒိဘၣ်ထံး ပှၤမဲာ်တူၢ်မဲာ်သးဘျီ ဟးဂူာ်ဟးဂီၤန့ၣ်က့ၤပာ်န့ၣ်, ဘၣ်ဆၣ်န့ၣ်ကဲန့ၣ် ပှၤတဒူၣ်ဝဲန့ၣ် တၢ်တအံးထွဲကွၢ်ထွဲအီၤ တလီၤတံၢ်လီၤမံဘၣ်. လၢတၢ်အီၣ်တၢ်အီမ့ၢ်ဂ့ၤ, မ်ကသံၣ်ကသီမ့ၢ်ဂ့ၤ, တၢ်ကူတၢ်ကၤအမျိုးမျိုးသ့နီၤ, တၢ်အံးထွဲကွၢ်ထွဲတလီၤတံၢ်လီၤမံဘၣ် တဲဝဲဒၣ်. တၢ်အံးထွဲကွၢ်ထွဲတလီၤတံၢ် တၢ်အံးထွဲကွၢ်ထွဲတအိၣ်ဘၣ်ဟီ ပကတဲလၢန့ၣ် က့ၤပာ်ဝဲဒၣ်ဖဲဒၣ် ပဒိၣ်အဲၣ်နၤအဟီၣ်ခိၣ်န့ၣ် အိၣ်ဒီး ပကတဲလၢအိၣ်ဒီးသုးက့အရူတဖျၢၣ်တဲဝဲဒၣ်. ရူန့ၣ် နဟူအိၣ်လၢဘါဘီၣ်ဒီး က့ၤအိၣ်ဒီးလၢနတဖျၢၣ်အီၤဒ်တဲတဘၣ်ဘၣ်နီၤ, မ့တမ့ၢ်ဃီနက့ၤပာ်ဝဲဒၣ်လၢပှၤဆူးပှၤဆါအဖီခိၣ်ဂၤတဲတဘၣ်ဘၣ်နီၤ. အဃိန့ၣ် ပှၤစုတိၤ ပှၤခီတိၤ ပှၤမဲာ်သးဘျီ ပှၤက့ၤပှၤကွဲးရမ့ၢ်က့ၤပာ်ဝဲဖဲန့ၣ်, နကဲန့ၣ် တၢ်အံးထွဲကွၢ်ထွဲတအိၣ်ဘၣ်နီၤ. အဃိန့ၣ် ပကတဲလၢန့ၣ် သုဟဲမၤတၢ်ပၢၢ်ဆၢ, သုမ့ၢ်ဘၣ်ဒိဘၣ်ထံးန့ၣ် တၢ်အံးထွဲကွၢ်ထွဲသုတတုၤလီၤတီၤလီၤဘၣ်မး. သုမ့ၢ်တအံးထွဲကွၢ်ထွဲဝဲဒၣ်ဆဲးကျၢဆဲးကျိးဒီးမိၢ်ဒီးပၢ် ဒီပုၢ်ဒီဝဲၢ်, ဒီပုၢ်ဒီဝဲၢ် ဒီပုၢ်ဒီဝဲၢ်ကကွၢ်ထွဲက့ၤ ယတၢ်ဆိကမိၣ်ဒ်န့ၣ်မး. သုကွၢ်ထွဲမ့ၢ်တကဲဘၣ်န့ၣ် ဆဲးကျၢဆဲးကျိးကဒီးဒီပုၢ်ဒီဝဲၢ် မိၢ်ပၢ် ဒ်သိးကဟဲဟံးက့ၤဝဲဒၣ်ဒီး ကက့ၤကွၢ်က့ၤဝဲလၢဟံၣ်လီၤဃီ, ကက့ၤအံးထွဲကွၢ်ထွဲက့ၤဝဲလၢဟံၣ်လီၤဃီ. ခဲအံၤန့ၣ် သုတၢ်ဆဲးကျၢဆဲးကျိးဒီးမိၢ်ပၢ် ဒီပုၢ်ဒီဝဲၢ်တအိၣ်ဘၣ်. သုပာ်သံဒ်န့ၣ်လီၤ. အဃိန့ၣ် ပကတဲလဲၣ်န့ၣ် သုမ့ၢ်အဲၣ်ဒိး ဟဲမၤတၢ်ပၢၢ်ဆၢန့ၣ် သုကဘၣ်အိၣ်ဒီးတၢ်ဆဲးကျၢဆဲးကျိး သုမိၢ်သုပၢ်ထီဘိလီၤ. ယမ့ၢ်တဲလၢအလၢာ်န့ၣ် တလိၣ်သုမၤဘၣ်. သုမ့ၢ်ဘၣ်ဒိဘၣ်ထံး တၢ်မ့ၢ်ထဲအံးထွဲကွၢ်ထွဲဘၣ်သုန့ၣ် တလိၣ်သုမၤဘၣ်. သုမ့ၢ်တနာ်ဘၣ်ယၤဘၣ်န့ၣ် လဲၤကွၢ်လၢ ပဒိၣ်စီၤအဲၣ်နၤအဟီၣ်ခိၣ် သုမ့ၢ်တနာ်ယၤဘၣ်န့ၣ် ဖဲန့ၣ်အိၣ်ဒီး ပှၤဘၣ်ဒိဘၣ်ထံးဖဲန့ၣ်, နကဲသုလဲၤနုာ်န့ၢ်တန့ၢ်ဒုးတဲတဘၣ်ဘၣ်နီၤ. အဃိန့ၣ် အိၣ်ဖဲန့ၣ်လီၤတံၢ်လီၤ. အိၣ်ဖဲန့ၣ်လီၤတံၢ်လီၤ. ပှၤဘၣ်ဒိဘၣ်ထံး ပှၤစုတိၤခီၣ်တိၤ ပှၤမဲာ်သူၣ်မဲာ်သးဟူအဂီၢ်ဒီး က့ၤပာ်ဖဲန့ၣ် ဘၣ်ဆၣ်တၢ်အံးထွဲကွၢ်ထွဲအီၤတအိၣ်ဘၣ်. အဃိန့ၣ် အဲၣ်ဒိးဒုးသ့ၣ်ညါက့ၤသုဒ်န့ၣ်လီၤ. ခဲနံၤန့ၣ် ဟီၣ်ကဝီၤ ကိးကဝီၤဒဲးန့ၣ် တၢ်ကဘၣ်ထၢသုးလီၤ. ခီဖျိလၢပကတဲလဲၣ် တၢ်ကမၤအါထီၣ်ဝဲဒၣ် သုးက့တဘ့ၣ် ဖဲဒဝဲၢ်ခံန့ၣ် ဒီးကီၢ်ရ့ၣ် သုးက့ကီၢ်ရ့ၣ် ဖဲန့ၣ်အဃိန့ၣ် လိၣ်ဘၣ်ဝဲဒၣ်ပှၤကညီအနီၣ်ဂံၢ်နီၣ်ဒွး, လိၣ်ဘၣ်ဝဲဒၣ်သုးအဂံၢ်အဘါ, အဃိန့ၣ် ဒုးသ့ၣ်ညါလီၤသုဒ်န့ၣ်လီၤနီၤ. သုမ့ၢ်ဟဲမၤ နကဲ KNU အသုးန့ၣ်ကဲန့ၣ် သုမ့ၢ်ဘၣ်ဒိဘၣ်ထံးန့ၣ် တၢ်အံးထွဲကွၢ်ထွဲသုတအိၣ်ဘၣ်, တအိၣ်ဘၣ်ယတဲသ့လီၤနီၤ. အဃိန့ၣ် မ့ၢ်တၢ်ဒုးသ့ၣ်ညါသုလၢဟါဒီးဂီၤညါအံၤန့ၣ်လီၤနီၤ. ကဲတၢ်ဘျုးဒိၣ်မးလီၤနီၤ.